ခဲအံၤ ယဟ့ၣ်ဂံၢ်လၢတၢ်လဲၤဘျီလီၤ. ထါစံးထီၣ်ပတြၢၤ အယူ 19 ဆၢဖိ 3 တုၤ 14, စီၤဒၤဝံးအထါလၢတၢ်အိၣ်ဖှိၣ်အဂီၢ်. အဆၢဖိ 3, မူခိၣ်လီၣ်ဖျါထီၣ်ယွၤအလၤကပီၤ, ဒီးတၢ်လၢအမၤဝဲလၢအစုန့ၣ် မူကပိာ်လိၤဒုးနဲၣ်ဝဲလီၤ. အဆၢဖိ 2, တမ့ၢ်စံးဘၣ်တၢ်လၢတနံၤဒၣ်, ဒီးတနာ်ဒုးနဲၣ်တၢ်သ့ၣ်ညါလၢတနၤဒၣ်လီၤ. အဆၢဖိ 3, အကလုၢ်တအိၣ်ဘၣ်, တၢ်ကတိၤတအိၣ်ဘၣ်, အတၢ်သီၣ်ပသနၢ်ဟူဘၣ်. အဆၢဖိ 4, လၢဟီၣ်ခိၣ်ဒီဘ့ၣ်ညါန့ၣ် အနီၣ်ထိၣ်ပျံၤလဲၤထီၣ်ဝဲ, ဒီးအတၢ်ကတိၤန့ၣ်ဆူဟီၣ်ခိၣ်အကတၢၢ်လီၤ. ပာ်ဝဲဒီးဒဲတဖျၢၣ်လၢမုၢ်အဂီၢ်လၢအပူၤလီၤ. အဆၢဖိ 5, အဝဲန့ၣ်မၤသးဒ်တလးမူးပိာ်ခွါလၢအဟဲထီၣ်လၢအဒၢးပူၤအသိးန့ၣ်, အသူၣ်ဖှံအသးညီ, ဒ်ပှၤအဒူလၢအသးကဃ့ၢ်သတြီၤတၢ်အသိးန့ၣ်လီၤ. အဆၢဖိ 6, ဟဲထီၣ်ဝဲလၢမုၢ်ထံး, ဒီးအတၢ်လဲၤတရံးမ့ၢ်ဆူမုၢ်ထံးန့ၣ်လီၤ. ဒီးလၢအတၢ်ကိၢ်အမဲာ်ညါန့ၣ် တၢ်တဘံၣ်ဘၣ်နီတမံၤဘၣ်. အဆၢဖိ 7, ယွၤအတၢ်သိၣ်အတၢ်သီလၢဝဲပှဲၤဝဲ, ဒီးမၤကျၢၤထီၣ်က့ၤပသးလီၤ. ယွၤအတၢ်အုၣ်အသးန့ၣ်မ့ၢ်ဝဲတီဝဲ, ဒီးတကူၣ်သ့ပှၤလၢအတမၤလိဘၣ်တၢ်ဘၣ်လီၤ. အဆၢဖိ 8, ယွၤအကလုၢ်အကထါန့ၣ် တီဝဲလိၤဝဲ, ဒီးမၤဃုထီၣ်က့ၤပသးလီၤ. ယွၤအတၢ်မၤလိာ်န့ၣ်ကဆှီဝဲ, ဒီးမၤကပီၤထီၣ်က့ၤပမဲာ်လီၤ. အဆၢဖိ 9, တၢ်ဖံးယွၤန့ၣ်စီဝဲဆှံဝဲ, ဒီးအိၣ်ဝဲအစိၤစိၤအဃၣ်ဃၣ်လီၤ. ယွၤအတၢ်စံၣ်ညီၣ်တဖၣ်န့ၣ် မ့ၢ်အမ့ၢ်အတီဒီးလိၤဝဲတီဝဲခဲလၢာ်လီၤ. အဆၢဖိ 10, ပသးကွံအီၤအလီၢ်အိၣ်ဒိၣ်န့ၢ်ထူ, ဒီးဒိၣ်န့ၢ်ထူအစီထံလၢအအါန့ၢ်တက့ၢ်လီၤ. မ့ၢ်အဆၢန့ၢ်ကနဲစီ, ဒီးကနဲစီလၢအလီၤစီၤလၢကနဲအခိၣ်ထံအလိၤန့ၣ်တက့ၢ်လီၤ. အဆၢဖိ 11, နခ့နကွၢ် ဒိးတၢ်ဒုးပလီၢ်အသးစ့ၢ်ကီးလၢအီၤ, ပှၤလၢအတိၢ်န့ၢ်အီၤန့ၣ် ဒိးန့ၢ်အဘျုးဖးဒိၣ်လီၤ. အဆၢဖိ 12, တၢ်လီၤကမၣ်တဖၣ်န့ၣ် မ့ၢ်မတၤသ့ၣ်ညါသ့တဂၤလဲၣ်, မၤကဆှီယၤလၢတၢ်ကမၣ်ခူသူၣ်န့ၣ်တက့ၢ်. အဆၢဖိ 13, တြီဃာ်စ့ၢ်ကီးနခ့နကွၢ်လၢတၢ်ကမၣ်အဒူတက့ၢ်. မ်အသုတပၢယၤတဂ့ၤ. မ့မ့ၢ်ဒ်န့ၣ်ဒီး ယကလၢထီၣ်ပှဲၤထီၣ်, ဒီးယတၢ်ကမၣ်အဒိၣ်အယိာ်တအိၣ်ဘၣ်လီၤ. အဆၢဖိ 14, မ်ယထးခိၣ်အတၢ်ကတိၤ, ဒီးယသးအတၢ်ဆိကမိၣ်န့ၣ် ဘၣ်နသးတက့ၢ်, ယလၢၢ်, ဒီးတၢ်ပှ့ၤက့ၤယၤ, ယွၤဧၢ.